ကဲ အဝဲန့ၣ်မ့ၢ်ပတၢ်မၤလိလၢထါညါန့ၣ်လီၤ. အဝဲပတၢ်မၤလိခဲအံၤန့ၣ် အမ့ၢ်ဝဲဒၣ်ဝ့ၢ်တၢ်အိၣ်ဖှိၣ် ပကိးလၢ ပလံာ်ဒံၣ်လဖံတၢ်အိၣ်ဖှိၣ်န့ၣ်လီၤ. လံာ်လီၣ်ဖျါ 3:7 တုၤလၢ 13 ဝဲပာ်ဖျါဝဲဒၣ်တၢ်ဂ့ၢ်ဝဲန့ၣ်လီၤ. ဒီးဝ့ၢ်တဝ့ၢ်အံၤန့ၣ် ပမ့ၢ်ကွၢ်လၢခံတကဘျံးန့ၣ် ပကွၢ်အဂ့ၢ်တစဲး ပကမၤက့ၤ မၤလိက့ၤ background ဝဲတစဲး ဝ့ၢ်ဝဲ background လၢခံတကဘျံးမ့ၢ် ဝ့ၢ်ဖံလဒံလဖံန့ၣ် မ့ၢ်ဝ့ၢ်လၢအသးစၢ်ကတၢၢ်လၢ ဝ့ၢ်နွံဝ့ၢ်အကျါန့ၣ်လီၤ. ဖဲပမၤလိဝ့ၢ်ဃုဝ့ၢ်တဝ့ၢ်လံ Philadelphus အခီပညီန့ၣ် မ့ၢ်ဝဲဒၣ်ပှၤလၢ အဲၣ်ဒီပုၢ်ဝဲၢ်ခွါ အခီပညီန့ၣ် Philadelphus န့ၣ် မ့ၢ်ဝဲဒၣ်ပှၤလၢအဲၣ်ဒီပုၢ်ဝဲၢ်ခွါန့ၣ်လီၤ. ဒီပုၢ်ဝဲၢ်မုၣ်တဂၤန့ၣ် မံၤမ့ၢ်ဝဲဒၣ်လၢ Attalus လၢအဲၣ်ဘၣ်ဒီပုၢ်ဝဲၢ်ခွါလၢမ့မ့ၢ်ဝဲဒၣ် Eumenes ဒီးဘၣ်တၢ်ကိးစ့ၢ်ကီးလၢ Philadelphus န့ၣ်လီၤ. လၢတၢ်န့ၣ်အဃိန့ၣ် ဝ့ၢ်န့ၣ် ဘၣ်တၢ်ကိးအမံၤလၢ Philadelphia ဖံလဒံလဖံန့ၣ်လီၤ. ဖဲပကွၢ်လၢ တၢ်အိၣ်ဖှိၣ်တဖုအံၤ ဒီးဝ့ၢ်တဝ့ၢ်ညါအံၤ အ background တစဲးန့ၣ်လီၤ. ပကလဲၤဆူညါတကဘျံးလီၤ. ဝ့ၢ်တဝ့ၢ်ညါအံၤန့ၣ် မ့ၢ်ဝ့ၢ်လၢသူၣ်လီၤဖျးလီၤစပံးမုၢ်အါမး, ဒီးမံၤဟူသၣ်ဖျါလၢထံထီၣ်စပံးထံန့ၣ်လီၤ. ဘၣ်ဆၣ်လၢခံန့ၣ် ခီဖျိလၢဟီၣ်ခိၣ်ဟူးဝးဖးဒိၣ်ဖဲ ခရံာ်နံၣ် AD 17 အဃိန့ၣ် ဝ့ၢ်တဝ့ၢ်ဒ်စၢ်ဒံဒီးဝ့ၢ်အဂၤ 10 ဝ့ၢ် ပာ်ဃုာ်ဒီးဝ့ၢ်ဖံလဒံလဖံဟးဂီၤဝဲဒၣ် အါနံၣ်အါလါဒီး မ့မ့ၢ် ပှၤမံၤလၢ Strabo ပှၤလၢဃုသ့ၣ်ညါနၢ်ပၢၢ်ဘၣ်ဃးလၢတၢ်စံၣ်စိၤတဲစိၤနီၤ ပှၤန့ၣ်အိၣ်ဖျဲၣ်ထီၣ်လၢ BC ချါခနး တချုးလၢခရံာ်အိၣ်ဖျဲၣ် 63 အိၣ်ဖျဲၣ်ဖဲန့ၣ်မ့ၢ်နီၤ BC 63 န့ၣ်ဝဲ အပှၤန့ၣ် မ့ၢ်ပှၤသ့ပှၤဘၣ်တဂၤလၢဟီၣ်ခိၣ်ဂီၤတကပၤ အဝဲဘၣ်ဃးလၢဟီၣ်ခိၣ်ဂီၤတကပၤန့ၣ် map ပကတဲလၢ map မ့ၢ်နီၤ အဝဲပာ်ဖျါဝဲဒၣ်လၢ ဝ့ၢ်လၢအပှဲၤဒီးဟီၣ်ခိၣ်ဟူးဝးန့ၣ်လီၤ. ဝ့ၢ်ဖံလဒံလဖံတခါန့ၣ် မ့ၢ်ဝ့ၢ်တဝ့ၢ်လၢဟီၣ်ခိၣ်ဟူးဝးခဲခဲခဲလီၤမ့ၢ်နီၤ. ဘၣ်ဆၣ်လၢခံန့ၣ် ဝ့ၢ်တဝ့ၢ်န့ၣ် ဒိၣ်ထီၣ်သွါထီၣ်ဝဲဒီးပှၤထူရကံၣ်ဖိ, ဒီးပှၤအံၣ်စလၣ်ဖိသ့ၣ်တဖၣ် မၤနၢၤမၤဃၣ်ဝဲဒၣ် Asia Minor န့ၣ်, ဖဲန့ၣ်အခါန့ၣ် ဝ့ၢ်ဖံလဒံလဖံဆၢထၢၣ်ဂၢၢ်ကျၢၤဝဲ, ဒီးလၢနံၣ်ကယၤသ့ၣ်တဖၣ်အပူၤန့ၣ် မ့ၢ်ဝဲပှၤဟ့လ့ၣ်ခရံာ်ဖိတဖၣ် အဝ့ၢ်လၢပှၤဘါတၢ်အီၣ်တၢ်သ့ၣ်တဖၣ်အကျါန့ၣ်လီၤ. ဒီးပစံးသ့လၢဝ့ၢ်တဝ့ၢ်န့ၣ် မ့ၢ်ပှၤခရံာ်ဖိလၢကီၢ်အ့ရှၢၣ်သ့ၣ်တဖၣ်အတိာ်ခၢၣ်တနၢၤ လၢအလီၢ်ခံ ကတၢၢ်တတီၤန့ၣ်လီၤ. ပှၤအဂၤသ့ၣ်တဖၣ်ဒီး ဟးမုၢ်ဟါမၢ် Muslim Islam သ့ၣ်တဖၣ် ဟဲမၤနၢၤအီၤနီၤ. ဘၣ်ဆၣ်သနာ်က့န့ၣ် ဝ့ၢ်ဖံလဒံလဖံအံၤန့ၣ် အဝဲဆၢထၢၣ်ဂၢၢ်ကျၢၤလီၤ. အဝဲလၢပှၤဘါတၢ်အီၣ်တၢ်ဖီၣ်သ့ၣ်တဖၣ်အကျါန့ၣ် အဝဲဆၢထၢၣ်ဂၢၢ်ကျၢၤဒီး မ့ၢ်ဝ့ၢ်တဝ့ၢ်လၢကီၢ်အ့ရှၢၣ်အပူၤန့ၣ် ပကတဲလၢပှၤခရံာ်ဖိတၢ်စူၢ်တၢ်နာ်ခၢၣ်တနၢၤတခါန့ၣ်လီၤ. ကစၢ်ခရံာ်အမံၤအသၣ်အလီၢ်အလၤလၢအတၢ်ကတိၤသ့ၣ်တဖၣ်, ကစၢ်ခရံာ်အမံၤအသၣ်ဒီးအလီၢ်အလၤဒီးအတၢ်ကတိၤသ့ၣ်တဖၣ်, ဖဲ လံာ်တခါအံၤအပူၤန့ၣ်မ့ၢ်နီၤ လၢဝ့ၢ်တဝ့ၢ်ဘၣ်တၢ်ဘၣ်ဖျါဒ်လီၤ. တၢ်တခါန့ၣ် အဝဲမ့ၢ်ပှၤလၢအစီဆှံလီၤ. တၢ်လၢကစၢ်ယ့ၣ်ၡူးခရံာ်မ့ၢ်ပှၤလၢအစီဆှံ, တၢ်ကတိၤစီဆှံ holy န့ၣ် မ့ၢ်တၢ်လၢအပာ်ဖျါထီၣ်ဝဲလၢ အဝဲမ့ၢ်ကစၢ်ယွၤန့ၣ်လီၤ. ဝံယၡါယၤ 6 ဆၢဖိ 3 ပကဖးကွၢ်တဆၢအီၤနီၤ, သ့ၣ်ညါလၢပသရၣ်မုၣ် December စိကဖးန့ၢ်ဝဲ ဝံယၡါယၤ 6 ဆၢဖိ 3 ဝံယၡါယၤအဆၢဒိၣ် 6 အဆၢဖိ 3, ဒီးအဝဲတဂၤအံၤကိးဝဲဆူအဝဲတဂၤန့ၣ်, ဒီးစံးဝဲဒၣ်, စီဆှံ, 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 မ့ၢ်တၢ်သုးမုၢ်ဂီၢ်မုၢ်အယွၤ, ဟီၣ်ခိၣ်ဒီဘ့ၣ်ပှဲၤဝဲဒီးအလၤကပီၤလီၤ. မ့ၢ်မ့ၢ်မ့ၢ်, တုၤမ့ၢ်ပာ်သူၣ်ပာ်သးန့ၣ်, တုၤတၢ်ကတိၤပထံၣ်ဘၣ်စီဆှံန့ၣ် ဖးကွဲးဝဲဒၣ်သၢဘီသၢဘီနီၤ, စီဆှံ, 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 ခီန့ၣ်ပၢ်ကစၢ်ဖိကစၢ်သးစီဆှံကစၢ်နီၤ, အဃိဒီးကစၢ်ယ့ၣ်ၡူးခရံာ်န့ၣ် ဟးတၢ်ပာ်ဖျါဝဲဒၣ်လၢအဝဲအိၣ်ဒီးအသူးအသ့ၣ် လၢမ့ၢ်ဝဲဒၣ် အရူၢ်အသဲးလၢမ့ၢ်ဝဲဒၣ်တၢ်စီတၢ်ဆှံအီၤနီၤ. ခံဘီတဘီန့ၣ် အဝဲမ့ၢ်ပှၤလၢအမ့ၢ်တၢ်မ့ၢ်တၢ်တီဒီးအတီဝဲလိၤဝဲန့ၣ်လီၤ. ဘ့ၣ်ယိၤဟၣ် 14 ဆၢဖိ 6 တခါဒီး ပသ့ၣ်ညါလီၤ. ကစၢ်ခရံာ်တဲဝဲဒၣ် ယဲယမ့ၢ်ကျဲ, ယမ့ၢ်တၢ်မ့ၢ်တၢ်တီ ဒီးတၢ်မူလီၤ. I am the way, the truth, and the life. အဝဲမ့ၢ်တၢ်မ့ၢ်တၢ်တီ, တၢ်တီဝဲလိၤဝဲဒၣ် righteous န့ၣ်လီၤ. သၢဘီတဘီန့ၣ် အဝဲမ့ၢ်ပှၤလၢအိၣ်ဒီးစီၤဒၤဝံးအနီၣ်ဂံၢ်ခံန့ၣ်လီၤ. လၢအစုလိၤန့ၣ် အိၣ်ဒီးစီၤဒၤဝံးအသီၣ်အခံအီၤနီၤ, နီၣ်ဂံၢ်ခံ, တၢ်လၢအအိးထီၣ်ဝဲန့ၣ် ပှၤကးတံာ်ဃာ်တသ့ဘၣ်. တၢ်လၢအဝဲကးတံာ်ဃာ်ဝဲန့ၣ်န့ၣ် ပှၤအိးထီၣ်စ့ၢ်ကီးတသ့နီတဂၤဘၣ်. ပှၤလံာ်လီၣ်ဖျါ 3 ဆၢဖိ 7 တဲဝဲဒ်န့ၣ်လီၤ. တၢ်လၢနီၣ်ဂံၢ်ခံန့ၣ် ခီပညီမ့ၢ်ဝဲဒၣ် တၢ်အိၣ်ဒီးအစိကမီၤအပနီၣ်လီၤ. the symbol of authority. အခဲန့ၣ် နဟံၣ်မ့ၢ်ဂ့ၤ, တၢ်လၢနပာ်ဃာ်နကျိာ်နစ့ နထူနလွဲ, တၢ်ဝဲသိၣ်မ့ၢ်အိၣ်လၢနစုပူၤန့ၣ် အဝဲန့ၣ် နအိၣ်ဒီးနမ့ၢ်ပှၤတဂၤလၢအိၣ်ဒီးတၢ်စိတၢ်ကမီၤလီၤ. ပှၤအဂၤန့ၣ်အီလီၤတသ့ဘၣ်. နအိၣ်ဒီးမ့ၢ်တၢ်ပနီၣ်တခါလၢ အဝဲအိၣ်ဒီးတၢ်စိတၢ်ကမီၤန့ၣ်လီၤ. အဃိကစၢ်ယ့ၣ်ၡူးခရံာ်န့ၣ် အဝဲအိၣ်ဒီးစီၤဒၤဝံးအနီၣ်ဝံာ်ခံ တၢ်လၢအဝဲအိးထီၣ်ဝဲန့ၣ် ပှၤဟီၣ်ခိၣ်ဖိကးတံာ်ဃာ်တသ့ဘၣ်. တၢ်လၢအဝဲကးတံာ်ဃာ်ဝဲန့ၣ် ပှၤဟီၣ်ခိၣ်ဖိအိးထီၣ်တသ့စ့ၢ်ကီးဘၣ်. ဒီးန့ၣ်မ့ၢ်တၢ်ဟ့ၣ်တၢ်ဘါလၢပဂီၢ်, ကစၢ်ယွၤမ့ၢ်ဟ့ၣ်ပှၤအခွဲးန့ၣ် ပမၤတၢ်သ့လီၤ. ကစၢ်ယွၤမ့ၢ်ထံၣ်ပှၤဃဲ ပမၤတသ့ဘၣ်. တၢ်ခဲလၢာ်ခဲဆ့အိၣ်လၢအဝဲအစုပူၤလီၤ. ပကလဲၤဆူညါတကဘျံးဧါ. တြဲၤလၢအိးထီၣ်အသး, open door. တၢ်လၢတြဲၤလၢအိးထီၣ်အသးအခီပညီမနုၤလဲၣ်န့ၣ် တၢန့ၣ်ဘၣ်တဘၣ် ကမ့ၢ်ဝဲတၢ်မၤ mission ဒီးတၢ်သးခုကစီၣ်အတြဲၤ ပဲာ်ထီၣ်အိးထီၣ်အသးန့ၣ်လီၤ. ပကဖးဒိကနၣ်ဖဲ 1 ကရံၣ်သူး 16 ဆၢဖိ 9, သရၣ်မုၣ် December စိကဖးန့ၢ်ဘၣ်. 1 ကရံၣ်သူး ဆၢဒိၣ် 16 ဆၢဖိ 9. အဂ့ၢ်ဒ်အံၤ, တြဲၤလၢအဒိၣ်ဒီးမၤတၢ်သ့န့ၣ် အိၣ်အိးထီၣ်အသးလၢယဂီၢ်, အိၣ်အိးထီၣ်အသးလၢယဂီၢ်လံ, ဒီးပှၤဂ့ၢ်လိာ်ဘှီးလိာ်တၢ်အိၣ်အါဂၤလီၤ. စီၤပီလူးတိၢ်တၢ်အီၤ တဲဝဲဒၣ် လၢတၢ်တၢ်မၤတၢ်သးခုကစီၣ်အပူၤန့ၣ် တြဲၤအိၣ်ဟိထီၣ်အသး, ဒီးပမ့ၢ်ဖးကွၢ်လံာ်စီဆှံလၢအိၣ်တီၢ်ခံဆၢ, 2 ကရံၣ်သူး 2 ဆၢဖိ 12 မ့ၢ်ဂ့ၤ, ကလီးစဲ 4 ဆၢဖိ 3 မ့ၢ်ဂ့ၤန့ၣ်, ဘါထုကဖၣ်လၢတၢ်ဂီၤလၢ တၢ်မၤတၢ်သးခုကစီၣ်န့ၣ် ပဲတြီကအိၣ်ဟိထီၣ်အသး, ခဲပဲတြီမ့ၢ်တအိၣ်ဟိထီၣ်အသးန့ၣ် လဲၤမၤတန့ၢ်ဘၣ်. ဝဲပဲတြီလဲၤမၤတၢ်သးခုကစီၣ်လၢ စကဲ တကပၤအီၤ စကဲတၢ် အဝဲန့ၣ် လၢပှၤကဒူးကနၣ်ဖိသ့ၣ်တဖၣ်အကျါ မ့ၢ်သုနၢ်ဟူပှၤကဒူးကနၣ်သ့ၣ်တဖၣ်, ပှၤကဒူးကနၣ်ဝဲဒီး ပသးလဲၤမၤတၢ်သးခုကစီၣ်, ပှၤလွဲၢ်ကီၢ်တၢ်အိၣ်ဖှိၣ်ဖိသ့ၣ်တဖၣ် ပထၢၣ်လီၤဝီလီၤပသး, ပလဲၤပှ့ၤလီၤဟီၣ်ခိၣ်, ပလဲၤဘှီလီၤတၢ်သူၣ်ထီၣ်သ့ၣ်တဖၣ် လၢပတၢ်မၢဖိဒီးကလဲၤအိၣ်နီၤ, ပဆှၢလီၤတၢ်မၢဖိလွံၢ်ဂၤ လၢကလဲၤမၤတၢ်သး ပပှ့ၤန့ၢ် motorcycle ဘၣ်ဆၣ်သနာ်က့န့ၣ် လၢခံသီခါဖဲန့ၣ်တဂၤန့ၣ် အဝဲတဘၣ်အသးဘၣ်, သုတဘၣ်ဟဲဘၣ်, ဒီးအဝဲကးတံာ်ဃာ်ပဲတြီနီၤ ဒီးပလဲၤတသ့လၢၤဘၣ်. ခဲန့ၣ်ဒီး ဘၣ်ဆၣ်အဝဲတဲဒ်န့ၣ်သနာ်က့န့ၣ် အဝဲပဲတြီမၤလီၤ, ပဲတြီမၤအဃိသတး ဘၣ်ဆၣ်သနာ်က့န့ၣ်ဒီး တၢ်ဒုးတၢ်ယၤကဲလီၤတဘျီဃီ ဒ်သုသ့ၣ်ညါအသိး တၢ်ဒုးထံကီၢ်တဂၢၢ်တကျၢၤတဘျီ ပပှၤ သရၣ်သမါလွံၢ်ဂၤန့ၣ် ဘၣ်ဟဲစံးကဒါက့ၤလီၤဘၣ်နီၤ. တဘျီတခီၣ်န့ၣ် တၢ်သးခုကစီၣ်ပဲတြီန့ၣ် တအိးထီၣ်အသးဘၣ်, မၤတဘၣ်လၢၤဘၣ်. ခံဘီတဘီန့ၣ် ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ မ့ၢ်တြဲၤန့ၣ်လီၤ. လၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်တြဲၤလီၤ. ယိၤဟၣ် 10 ဆၢဖိ 7 တုၤလၢ 9 တၢ်ဖးဂၤတစဲးန့ၣ် 7 တုၤလၢ 9. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ကဒီးအီၤ, ယစံးဘၣ်တဲဘၣ်သုတီတီလိၤလိၤ, ယဲဒၣ်အံၤ ယမ့ၢ်သိအကျဲးစၢးလီၤ. ကယဲၢ်ပှၤဟဲဆိလၢယမဲာ်ညါတဂၤလၢ်လၢ်န့ၣ် မ့ၢ်တၢ်ဟုၣ်တၢ်ဘျၣ်ဒီးတမျိးတမျာ်လီၤ. မ့မ့ၢ်အဝဲသ့ၣ်န့ၣ် သိတကနၣ်ဘၣ်အကလုၢ်ဘၣ်. ယဲဒၣ်အံၤ ယမ့ၢ်ကျဲးစၢးလီၤ. မ့ၢ်ယၤသတးဒီး ပှၤမ့ၢ်ဟဲနုာ်ဝဲဒီး ကတုၤလၢတၢ်အုၣ်က့ၤခီၣ်က့ၤအီၤ, ဒီးကနုာ်က့ၤဟးထီၣ်, နုာ်က့ၤဟးထီၣ်ဝဲ, ဒီးကထံၣ်န့ၢ်တၢ်အီၣ်တၢ်အီလီၤ. မ့မ့ၢ် ကစၢ်ယ့ၣ်ၡူးခရံာ်ဆဲးဝဲဒၣ်သး တၢ်မ့ၢ်တြဲၤ, တၢ်မ့ၢ်ကျဲးစၢး, I am the door, the door န့ၣ် ဖုသရၣ်မ့ၢ်စံးအဝဲဘၣ်သးပၠးဝဲဒၣ်လၢ ကျဲးစၢးလီၤ. ကစၢ်ယ့ၣ်ၡူးခရံာ်န့ၣ် အနီၢ်ကစၢ်ဒၣ်ဝဲမ့ၢ်ဝဲဒၣ်တြဲၤန့ၣ်လီၤ. ပှၤလၢဟဲနုာ်လီၤသ့ၣ်တဖၣ်န့ၣ် ကလဲၤတုၤဆူပၢ်ကစၢ်ယွၤအအိၣ် နုာ်ထီၣ်ဟးထီၣ်သ့ဘၣ်နီၤမ့ၢ် ဒီးတၢဘီတဘီန့ၣ် ပဲတြီတြဲၤဝဲအံၤန့ၣ် ကမ့ၢ်ဝဲပဲတြီလၢအအိးထီၣ်အသးလၢပှၤကလဲၤနုာ်လီၤဆူမ့ၣ်ၡံအၤ အတၢ်ပၢတၢ်ပြးအဘီအမုၢ်အပူၤန့ၣ်လီၤ. ပဲတြီတခါန့ၣ် တုၤနလဲၤနုာ်လီၤခီဖျိလၢကစၢ်ယ့ၣ်ၡူးခရံာ်န့ၣ် အဝဲ နကလဲၤနုာ်လီၤဘၣ်ဆူ တၢ်မနုၤအတၢ်ပၢတၢ်ပြးဘီမုၢ်အပူၤလဲၣ်န့ၣ် ဆူမ့ၣ်ၡံအၤအတၢ်ပၢတၢ်ပြးဘီမုၢ်အပူၤန့ၣ်လီၤ. ပဲတြီမ့ၢ်အိးထီၣ်အသးလၢပဂီၢ်န့ၣ် အဝဲတၢ်ဆိၣ်ဂ့ၤလီၤ. ဒ်ဘီတဘီပှၤတဂၤစုာ်စုာ် ပဲတြီအိးထီၣ်အသးထီဘိလၢ ကလဲၤလိၤလိၤဆူပၢ်ယွၤအအိၣ်ခီဖျိလၢတၢ်ထုကဖၣ်န့ၣ်လီၤ. ခဲအံၤပှၤလၢစူၢ်က့ၤနာ်က့ၤကစၢ်ခရံာ်တဂၤလၢ်လၢ်န့ၣ် တၢ်အိးထီၣ်န့ၣ်ပဲတြီလၢကလဲၤလိၤလိၤဆူတၢ်ဘျုးတၢ်ဖှိၣ်အလီၢ်ပစိာ်လီၤ. ဆူကစၢ်ယ့ၣ်ၡူးခရံာ်အအိၣ်လီၤ. ဆူကစၢ်ယွၤအအိၣ်လီၤ. ပဘူၣ်သကိးဘါထုကဖၣ်တၢ်လိၤလိၤသ့လီၤ. တလိၣ်ပလဲၤခီဖျိလၢမတၤမတၤဘၣ်. ပလဲၤခီဖျိ, တလိၣ်ပလဲၤခီဖျိလၢနမိၢ်နီၢ်မၤရံဘၣ်. လဲၤခီဖျိခီဖျိလၢကစၢ်ယ့ၣ်ၡူးခရံာ်အမံၤဒီး ပဘါထုကဖၣ်တၢ်ဆူကစၢ်ယွၤအအိၣ်န့ၣ်သ့ဝဲလီၤ. ပဲတြီအိးထီၣ်အသးလၢပဂီၢ်လံ. ပှၤခရံာ်ဖိလၢဖံလဒလဖံတၢ်အိၣ်ဖှိၣ်သ့ၣ်တဖၣ်န့ၣ် မ့ၢ်လၢအိၣ်ဒီးအကလုၢ်တီ လၢတၢ်ဘၣ်ထွဲဒီးကစၢ်ခရံာ် အဃိန့ၣ် အဝဲသ့ၣ်အဂံၢ်ဘါမ့ၢ်တအါသနာ်က့, ခီဖျိန့ၣ် အကျိၣ်စ့တၢ်ထူးတၢ်တီၤမ့ၢ်တအါသနာ်က့, အနီၣ်ဂံၢ်နီၣ်ဖီမ့ၢ်တအါသနာ်က့န့ၣ်, အဝဲသ့ၣ်အိၣ်ဒီးကစၢ်အတၢ်အၢၣ်လီၤအီလီၤလၢ မုၣ်ကီၤလံၢ်အတၢ်အိၣ်ဖှိၣ် synagogue of Satan သ့ၣ်တဖၣ် ပတၢ်ခ့ၣ်လီၤဆူအဝဲသ့ၣ်အစုပူၤလီၤ. တၢ်အိၣ်ဖှိၣ်တဖုန့ၣ် ဘၣ်ကွၢ်ဆၢၣ်မဲာ်တၢ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် အဝဲသ့ၣ်တဖၣ်အနီၣ်ဂံၢ်နီၣ်ဖီမ့ၢ်တအါသနာ်က့, တၢ်ထူးတၢ်တီၤမ့ၢ်တအါသနာ်က့န့ၣ်, အဝဲသ့ၣ်အိၣ်ဒီးကစၢ်တၢ်အၢၣ်လီၤအီလီၤလၢ ကစၢ်ယွၤကတဲ ယကဟ့ၣ်လီၤသုလၢမုၣ်ကီၤလံၢ်အတၢ်အိၣ်ဖှိၣ် synagogue of Satan မ့ၢ်နီၤ. အဝဲန့ၣ်ကဘၣ်ဟဲဆူသုအိၣ်လီၤ. ကစၢ်ယွၤအၢၣ်လီၤအီလီၤတၢ်ပှၤတၢ်ပှဲၤဒၣ်န့ၣ် ကထံၣ်က့ၤတၢ်မ့ၢ်တၢ်တီဒီး ကဟဲဆူသုတၢ်အိၣ်ဖှိၣ်, တၢ်ခ့ၣ်လီၤဆူအဝဲသ့ၣ်အစုပူၤ, ကဟဲဆူအဝဲသ့ၣ်အအိၣ်, ဒ်သိးကဘါတၢ်လၢအခီၣ်ထံး, ဒီးကသ့ၣ်ညါဘၣ်လၢကစၢ်ယ့ၣ်ၡူးခရံာ်န့ၣ် အဲၣ်ဝဲပှၤပလံၤဒံလံၤဖံတၢ်အိၣ်ဖှိၣ်ဖိန့ၣ်လီၤ. မ့ၢ်ပှၤတဖုန့ၣ်န့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤ တၢ်အၢၣ်လီၤအီလီၤဒီးလၢအဝဲသ့ၣ်တဖၣ်အဖီခိၣ်လၢ သုဒုၣ်သုဒါ မုၣ်ကီၤလံၢ်အတၢ်အိၣ်ဖှိၣ်ဒၣ်လဲာ်န့ၣ် ပှၤန့ၣ်ကဟဲက့ၤဆူသုအိၣ်လီၤ. ကဟဲဘူၣ်ထီၣ်ဘါထီၣ်က့ၤကစၢ်ယွၤလၢသုကျါန့ၣ်လီၤ. လၢသုတၢ်အိၣ်ဖှိၣ်အပူၤန့ၣ်လီၤ. ဆူညါတကပၤ အဆၢဖိ 10 စံးဝဲဒၣ်, အဂ့ၢ်ဒ်အံၤ, မ့ၢ်နဂံၢ်, မ့ၢ်နဟံးဃာ်တၢ် ယတၢ်ဝံတၢ်စူၤအကလုၢ်ကထါဒီး, ယကဟံးဃာ်နၤလၢတၢ်လ့တၢ်ပစီအနၣ်ရံၣ် လၢကဟဲဘၣ်တ့ၢ်ဝဲ, ဒီးလ့ပစီပှၤအိၣ်သကုၤဆးဒးလၢဟီၣ်ခိၣ်ချၢန့ၣ်လီၤ. အဝဲကစၢ်ယွၤအိၣ်ဒီးတၢ်အၢၣ်လီၤအီလီၤဒီးပှၤဖံလံၤဒံလံၤဖံဖိသ့ၣ်တဖၣ်လၢ မ့ၢ်လၢနဟံးဃာ်ယကလုၢ်ယကထါ ဒီးနဝံသးစူၤယကလုၢ်ယကထါ, ဒီးယကဟံးဃာ်နၤလၢတၢ်လ့တၢ်ပစီအမုၢ်တနံၤ, ခဲပဘၣ်ကွၢ်ဆၢၣ်မဲာ်ဒီးတၢ်လ့တၢ်ပစီတၢ်မၤကွၢ်သ့ၣ်တဖၣ် အကလုာ်ကလုာ်သနာ်က့န့ၣ် ပဝဲသ့ၣ်တဖၣ် ပမ့ၢ်တီဒီးကစၢ်ယ့ၣ်ၡူးခရံာ်န့ၣ် အဝဲကဟံးဃာ်ပှၤလၢတၢ်လ့တၢ်ပစီအနၣ်ရံၣ်, ဒီးတၢ်လ့တၢ်ပစီလၢကဟဲဘၣ်ဝဲသ့ၣ်တဖၣ် အဝဲကစၢ်ကဟံးဃာ်ဝဲန့ၣ်လီၤ. ခီဖျိကစၢ်ခရံာ်အတၢ်တူၢ်ဘၣ်တၢ်ဒီးတၢ်ဝံသးစူၤအဃိန့ၣ် ဟ့ၣ်ဂံၢ်ဟ့ၣ်ဘါပှၤလၢတၢတဝီန့ၣ် တၢ်ဒိဂ့ၤတဲာ်ဘၣ်လၢပဂီၢ်လီၤ. ကစၢ်ယ့ၣ်ၡူးခရံာ်န့ၣ် တမ့ၢ်ထဲအဝဲ ဟ့ၣ်ဂံၢ်ဟ့ၣ်ဘါပှၤအိၣ်ဒီးတၢ်အၢၣ်လီၤအီလီၤဘၣ်, အဝဲအနီၢ်ကစၢ်ဒၣ်ဝဲဟဲလီၤဝဲဒၣ်လၢဟီၣ်ခိၣ်ချၢ, ဒီးအဝဲပာ်ဖျါထီၣ်ဒိဂ့ၤတဲာ်ဘၣ်လၢအနီၢ်ကစၢ်ဒၣ်ဝဲစ့ၢ်ကီးတူၢ်တၢ်အီၤလီၤ. တူၢ်တၢ်လၢပဂီၢ်မ့ၢ်နီၤ, အဝဲတူၢ်တၢ်လၢပကျါ, ဒ်ပှၤဟီၣ်ခိၣ်ဖိတဂၤအသိး မ့ၢ်တၢ်ဒိဂ့ၤတဲာ်ဘၣ်လၢပဂီၢ်လီၤ. ခံဘီတဘီန့ၣ် လၢကဒုးဆူၣ်ထီၣ်ပသး ဟ့ၣ်ဝဲတၢ်ဂံၢ်တၢ်ဘါ, ပကဖးဒိကနၣ်သကိးလံာ်ဧ့ၤဘြံၤ 12 ဆၢဖိ 1 တုၤလၢ 2 ဘၣ်. လံာ်ဧ့ၤဘြံၤ 12 ဆၢဖိ 1, 2, မၤသးဒ်န့ၣ်ဒီး ပှၤအုၣ်အသးဂီၢ်မုၢ်ပှဲၤန့ၣ်အိၣ်ဝးတရံးပှၤသတး, ဒီးမ်ပဝဲဒၣ်စ့ၢ်ကီး ပာ်လီၤကွံာ်ကယဲၢ်တၢ်အဃၢတမံၤလၢ်လၢ်, ဒီးတၢ်ဒဲးဘးလၢပမၤအီၤညီ, ဒီးတၢ်ဃ့ၢ်သတြီၤအိၣ်လၢပမဲာ်ညါန့ၣ်, မ်ပဃ့ၢ်လၢတၢ်သးစူၤတက့ၢ်. ဒီးပှၤလၢအဒုးကဲထီၣ် ဒီးမၤလၢထီၣ်ပှဲၤထီၣ်ပတၢ်နာ် ယ့ၣ်ၡူးခရံာ်တဂၤန့ၣ်, မ်ပကွၢ်ဃီၤတၢ်ဆူအအိၣ်တက့ၢ်. အဝဲဒၣ်ဒိးထူၣ်စုညါ ဒီးပာ်တၢ်မဲာ်ဆှးလၢတၢ်နီတမံၤဘၣ်, လၢတၢ်သးခု အိၣ်ပာ်လီၤအသးလၢအမဲာ်ညါအဃိ, ဒီးဆ့ၣ်နီၤဝဲလၢယွၤအလီၢ်ပစိာ်အစုထွဲတခီလီၤ. မ့ၢ် လံာ်စီဆှံတဆၢန့ၣ် ဟ့ၣ်ဂံၢ်ဘါပှၤလၢ ပကစၢ်ခရံာ်အနီၢ်ကစၢ်ဒၣ်ဝဲတူၢ်တၢ်လၢထူၣ်စုညါအလိၤ, အဝဲအိၣ်ဒီးတၢ်သးခုလီၤ. တူၢ်ဝဲဘၣ်မနုၤထံၣ်စိဝဲလၢခီဖျိလၢတၢ်ဟ့ၣ်လီၤအသး တၢ်တူၢ်တံၢ်ခီၣ်တံၢ်ထူၣ်စုညါအလိၤအဃိန့ၣ် အသွံၣ်စီဆှံယွၤလီၤသးအဃိန့ၣ် ပှၤဟီၣ်ခိၣ်ဖိအါဒံအါဂၤ ကန့ၢ်ဘၣ်က့ၤတၢ်အုၣ်က့ၤခီၣ်က့ၤ ကထူၣ်ဖျဲးထီၣ်လၢမုၣ်ကီၤလံၢ်အတၢ်စၢဃာ်အဃိန့ၣ် အဝဲထံၣ်စိတၢ်ဝဲအဃိန့ၣ် ကစၢ်ယ့ၣ်ၡူးခရံာ်တူၢ်တၢ်လၢပဂီၢ် အဝဲဟ့ၣ်ဂံၢ်ဘါဝဲအီၤနီၤ. ပဝဲစ့ၢ်ကီးပကဘၣ်ကွၢ်တၢ်ဆူကစၢ်ခရံာ်အအိၣ်လီၤ. မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲန့ၣ် ပကဘၣ်တူၢ်ဘၣ်တၢ်တစိၢ်တလီၢ်ဖိလီၤ. ပကဘၣ်တူၢ်ဘၣ်တၢ်ဝဲန့ၣ် ပကဘၣ်သ့ၣ်ညါလၢ ကစၢ်ခရံာ်အနီၢ်ကစၢ်ဒၣ်ဝဲတူၢ်တၢ်လၢပဂီၢ်, ဒီးကဘၣ်ဒိဂ့ၤတဲာ်ဘၣ်လၢပဂီၢ်မ့ၢ်နီၤ. မၤဆူၣ်ထီၣ်ပဂံၢ်ပဘါလီၤ. သၢဘီတဘီန့ၣ် လၢပကထံၣ်ဘၣ်ကစၢ်ခရံာ်ဟဲတူၢ်တၢ်လၢအနီၢ်ကစၢ်ဒၣ်ဝဲဒီးသ့ၣ်ညါဝဲ မ့ၢ်တတုၤတဝာ်ဒံး, တတုၤတဝာ်ဒံး, သ့ၣ်ညါဝဲ ပတၢ်တူၢ်ဘၣ်ခီၣ်ဘၣ်စ့ၢ်ကီးအဂ့ၢ်န့ၣ်လီၤ. တၢ်လၢကစၢ်ယ့ၣ်ၡူးခရံာ်န့ၣ် အဝဲဟဲတူၢ်တၢ်လၢနီၢ်ကစၢ်ဒၣ်ဝဲအဃိန့ၣ် သ့ၣ်ညါပတၢ်ကီတၢ်ခဲ ပတၢ်တူၢ်ဘၣ်ခီၣ်ဘၣ်အီၤနီၤ. ပကဖးဒိကနၣ်သကိးလံာ်ဧ့ၤဘြံၤ 2 အဆၢဖိ 18. အဂ့ၢ်ဒ်အံၤ, မ့ၢ်အကစၢ်ဒၣ်ဝဲဒိးဘၣ်တၢ်လၢအဘၣ်တၢ်လ့ပစီအဃိဒီး, မၤစၢၤပှၤလၢအဘၣ်တၢ်လ့ပစီတဖၣ်သ့ဝဲလီၤ. မ့ၢ်တၢ်ဘျုးလီၤ. ယဆိကမိၣ်တၢ်လၢမ့ၢ်နဃုတဘၣ်လၢၤဧါန့ၣ်, ခဲန့ၣ် ပသ့ၣ်ညါလၢကစၢ်ခရံာ်အနီၢ်ကစၢ်ဒၣ်ဝဲန့ၣ် ဟဲတူၢ်တၢ်လၢပဂီၢ်, အဃိသတးဒီးသ့ၣ်ညါဝဲဒၣ်ပှၤဟီၣ်ခိၣ်ဖိတၢ်တူၢ်ဘၣ်ခီၣ်ဘၣ်သ့ၣ်ညါခဲလၢာ်လီၤ. အဃိန့ၣ် ပထံၣ်ဘၣ်လၢပကစၢ်ခရံာ်န့ၣ် အဝဲအနီၢ်ကစၢ်ဒၣ်ဝဲသ့ၣ်ညါပတၢ်ကီတၢ်ခဲ, ဒီးအဝဲ ဒိသူၣ်ဒိသးသ့ဝဲနီၤ. တဆူညါတကပျံၤလီၤ. တၢ်စံးပာ်ဒီးတၢ်ဟ့ၣ်ပလီၢ်, တၢ်လၢကစၢ်ယွၤန့ၣ်အိၣ်ဒီး covenant, အဝဲအိၣ်ဒီး promise ဝံၤဒီးဟ့ၣ်ပလီၢ်ဘၣ်အီၤလီၤ. ဃိန့ၣ် ပတၢ်အိၣ်ဖှိၣ်တဖုန့ၣ် ဖလံၤဒံလပံတၢ်ဘူၣ်ဝဲန့ၣ် ကစၢ်ယွၤအိၣ်ဒီးတၢ်အၢၣ်လီၤအီလီၤ တၢ်စံးပာ်လၢအဝဲသ့ၣ်တဖၣ်အဂီၢ်ဝံၤဒီး တၢ်ဟ့ၣ်ပလီၢ်အီၤလီၤ. ဖဲအံၤန့ၣ် ကစၢ်ခရံာ်တဲဘၣ်ဃးဒီးအဝဲကဟဲချ့ချ့အဂ့ၢ်လီၤ. အဝဲတၢ်ကဟဲကဒီးတဘျီ တၢ်စံးပာ်အံၤ အိၣ်ဒီးတၢ်မုၢ်လၢ်ကွၢ်စိခံမံၤန့ၣ်လီၤ. တၢတဘီန့ၣ် မ့ၢ်တၢ်ဟ့ၣ်ပလီၢ် လၢပှၤလၢတပာ်လုၢ်ပာ်ကဲတၢ်သ့ၣ်တဖၣ်အဂီၢ်န့ၣ်လီၤ. လံာ်မးသဲ 24 အဆၢဖိ 48 တုၤလၢ 51 ပှၤတနီၤနီၤန့ၣ် ကစၢ်ခရံာ်ဟ့ၣ်ပလီၢ် လၢကစၢ်ခရံာ်ကဟဲလီၤလီၤ ပှၤတနာ်ဝဲအိၣ်တနီၤဒီး တပာ်လုၢ်ပာ်ကဲတၢ်ဝဲန့ၣ် ကမၤသးဒ်လဲၣ်. ပတၢ်ဖးကွၢ်လၢလံာ်မးသဲ 24 ဆၢဖိ 48 တုၤလၢ 51 န့ၣ်, မးသဲ 24 ဆၢဖိ 48 တုၤလၢ 51. မ့မ့ၢ်အကုၢ်ပှၤလၢအအၢတဂၤန့ၣ် မ့ၢ်စံးလၢအသး, ယကစၢ်ဟဲက့ၤလၢအယံာ်, ဒီးတီၢ်အကုၢ်အပှၤသကိးဒီးအီၤ, ဒီးအီၣ်တၢ်ဒီးအီတၢ်လၢပှၤအီၣ်လုၢ်ကိတၢ်အသိး, ဒီးမုၢ်နံၤမုၢ်နၤလၢအတကွၢ်လၢ်ဘၣ်အကျဲ, ဒီးနၣ်ရံၣ်လၢအတသ့ၣ်ညါဘၣ်န့ၣ်, တၢ်အကုၢ်အပှၤအကစၢ်ကဟဲက့ၤ, ဒီးကဒီၣ်တဲာ်ကွံာ်အီၤခံကူာ်, ဒီးကပာ်လီၤတဲာ်အဂီၢ်လၢပှၤလီတၢ်ဖိအသိးလီၤ. တၢ်ဘၣ်ဟီၣ်တၢ်ဘၣ်ယၢၤ ဒီးတၢ်မဲာ်ဆှံကအိၣ်ဝဲဖဲန့ၣ်လီၤ. မ့ၢ် ပှၤလၢတဒိကနၣ်တၢ်အိၣ်နၤ, အဝဲတမုာ်န့ၣ် ခီခီခီ ကစၢ်တဟဲက့ၤနီတဘျီ, အဃိန့ၣ် ကဒဲကဒဲန့ၣ် အကုၢ်လၢအၢတဂၤန့ၣ် တပာ်လုၢ်ပာ်ကဲကစၢ် တၢ်မၤလိာ်တၢ်စံးပာ်အဃိသတးဒီး အဝဲတမုာ်န့ၣ် မၤအၢမၤသီတၢ်, အဝဲပာ်ဟံးန့ၢ်တၢ်စိတၢ်ကမီၤလၢပှၤအဖီခိၣ်ဒီးတီၢ်တၢ်ဝ့ၤတၢ်ဒ်န့ၣ်သတးလီၤ. အဃိန့ၣ် တုၤမ့ၢ်ကစၢ်ဟဲအီၤန့ၣ် ထံၣ်ဘၣ်ကုၢ်တဂၤ ကုၢ်အၢတဂၤန့ၣ် မၤတၢ်ဒ်န့ၣ် အဝဲကဒီၣ်တဲာ်ကွံာ်အခံကူာ်ဝဲဒၣ်, ဒီးဒ်အခံကူာ်တညီဒၣ်ဝဲန့ၣ်, ဒီးအဝဲန့ၣ် အဝဲန့ၣ် ကလဲၤဘၣ်တုၤလၢ တၢ်ခါအံၤတကျၢၤမဲာ်ဆှံအလီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် တၢ်ဟ့ၣ်ပလီၢ်မ့ၢ်နီၤ, အဝဲ ကဲခီကစၢ်ခရံာ်တၢ်ဟဲဆံးလၢတဘျီအခါန့ၣ် တဘၣ်မၤအၢမၤသီလီၤပသးလီၤ. မ့တမ့ၢ်ဘၣ်ဒီး ပကဒိးဘၣ်တၢ်စံၣ်ညီၣ်န့ၣ်လီၤ. ကဲ လံာ်စီဆှံအဆၢလၢအိၣ်ထီၣ်သ့ၣ်တဖၣ်ဒီး ပတၢ်စူၢ်ဖးက့ၤ မၤနီၣ်မၤဃါဒီး ဖးက့ၤဒၣ်ဝဲ သုဟံၣ်သုဃီန့ၣ် ပှဲၤလၢဆူညါတခါလီၤ. ခံဘီတဘီန့ၣ် တၢ်စံးပာ်အံၤန့ၣ် မ့ၢ်ဒ်သိးကမၤမုာ်မၤခုၣ်က့ၤပှၤလၢဘၣ်တၢ်ဆီၣ်သနံးအီၤ မၤနၢၤမၤဃါအီၤသ့ၣ်တဖၣ်အဂီၢ်န့ၣ်လီၤ. ဒီးပပှၤကလုာ်ဒ်ဘၣ်တၢ်ဆီၣ်သနံးပှၤ ဘၣ်တၢ်မၤအၢမၤနးပှၤ လၢပျၢၤလၢကစၢၢ်တုၤအီၤလၢခဲကနံၣ်အံၤလီၤ. အဃိသတးဒီး တၢ်စံးပာ်ဝဲန့ၣ် မ့ၢ်ဒ်သိးကမၤမုာ်မၤခုၣ်က့ၤပှၤ လၢပတၢ်ပာ်ဆၢၣ်မဲာ်တၢ်ဆီၣ်သနံး တၢ်မၤနၢၤမၤဃါသ့ၣ်တဖၣ်အဂီၢ်န့ၣ်လီၤ. လံာ်ယၤကိာ် 5 ဆၢဖိ 8 ပကဖးတဆၢလီၤ. လံာ်ယၤကိာ် 5 ဆၢဖိ 8. ယၤကိာ် 5 ဆၢဖိ 8. အိၣ်ခိးဆူသးစ့ၢ်ကီးသုဝဲ ဒီးမၤဂၢၢ်မၤကျၢၤသုသးတက့ၢ်. အဂ့ၢ်ဒ်အံၤ, ကစၢ်ဟဲဝဲန့ၣ်ဘူးလံ, ကစၢ်ဟဲဝဲန့ၣ်သုဘူးလံအသးလံ. ကစၢ်ခရံာ်ကဟဲန့ၣ် သုဘူးလံအသးလံ. အဃိသတးဒီးပဝဲသ့ၣ်တဖၣ်အိၣ်ဒၣ်ပကဘၣ် ပလီၢ်ပသး, အိၣ်ဒၣ်ပကဘၣ်ကတဲာ်ကတီၤက့ၤပတၢ်အိၣ်မူအဂ့ၢ်သ့ၣ်တဖၣ်န့ၣ်လီၤ. ပဘၣ်ဒ်ကစၢ်ယွၤသုးဘူးအသး ကဟဲဘူးထီၣ်လံအသိးန့ၣ် ပဝဲပကဘၣ်သုးဘူးပသးဆူကစၢ်ယ့ၣ်ၡူးခရံာ်အအိၣ်လီၤ. ဒ်ပသုးဘူးပသးန့ၣ် တၢ်ဆိၣ်ဂ့ၤဆိၣ်ဝါကဘၣ်ဝဲအါမံၤအါမံၤလီၤ. တၢ်သုးဘူးပသးဆူကစၢ်ယွၤ ပနီၣ်ဂံၢ်တက့ၢ်. ကစၢ်ခရံာ်ဟ့ၣ်ပလီၢ်ပှၤ ဖလံးဖိသ့ၣ်တဖၣ်လၢ ကဟံးဃာ်တၢ်လၢအိၣ်ဒီးအီၤ, ဒ်သိးပှၤသုတဟံးန့ၢ်တၢ်လၢအီၤတဂ့ၤအဂီၢ်န့ၣ်လီၤ. ဆၢဖိ 11, အဝဲန့ၣ် ကမ့ၢ်လံာ်လီၣ်ဖျါ 3 ဆၢဖိ 11 လီၤ. တဖးကွၢ် လီၣ်ဖျါ 3 အဆၢဖိ 11. ယဟဲချ့ချ့လီၤ. ဒ်သိးပှၤသုတဟံးန့ၢ်နခိၣ်သလုးတဂ့ၤဒီး, ဟံးဃာ်တၢ်အိၣ်ဒီးနၤတက့ၢ်. မ့ၢ်မ့ၢ်မ့ၢ်, ပဘၣ်ဟံးဃာ်တၢ်လၢအိၣ်ဒီးပှၤ, ပမ့ၢ်တမၤန့ၣ် ဒ်ပှၤဂၤကမၤလီၤမ့ၢ်နီၤ. အဃိသတးဒီးဝဲပကဘၣ်ဟံးဃာ်အီၤ တၢ်န့ၢ်သါဝဲန့ၣ်မ့ၢ်နီၤ. တၢ်ဘျုးလီၤ. လၢဆူညါတခါ သရၣ်ဖးဒိၣ် Richard Trench မ့ၢ်ဝဲဒၣ် Anglican ပတီခါဖးဒိၣ်တဂၤလီၤ. Anglican Archbishop ပာ်ဖျါထီၣ်ပှၤတနီၤ ခီဖျိလၢတဟံးဃာ်တၢ်အိၣ်ဒီးအီၤ တၢ်န့ၢ်သါဘၣ်အဃိန့ၣ်, တၢ်ဟံးထီၣ်ကွံာ်တၢ်လၢအိၣ်ဒီးအီၤ ဒီးဟ့ၣ်ခီဟ့ၣ်နီၤလီၤဆူပှၤဂၤသ့ၣ်တဖၣ်အအိၣ်န့ၣ် ပကထံၣ်ဘၣ်အီၤလီၤ. အဝဲဟ့ၣ်ဝဲတၢ်အဒိလၢစီၤယိၤၡါ ဆူစီၤယၤကိာ်, တၢ်လၢစီၤယိၤၡါန့ၣ် ဖိဝဲၢ်ကိလီၢ်န့ၣ် အဝဲတပာ်ကဲဝဲဘၣ်. ဟံးဃာ်ဝဲအဃိန့ၣ် စီၤယၤကိာ် မၤန့ၢ်က့ၤဖိဝဲၢ်ကိလီၢ်မ့ၢ်နီၤ. ခံဘီတဘီန့ၣ် စီၤရူဘ့ၣ်န့ၣ် အဝဲစ့ၢ်ကီးဖိဝဲၢ်ကိလီၢ် ပှၤန့ၣ် တဟံးဃာ်အတၢ်န့ၢ်သါအဃိန့ၣ် အဝဲ အလီၢ်ဝဲန့ၣ် ဘၣ်တၢ်ဟ့ၣ်လီၤဆူစီၤယူဒၤအအိၣ်န့ၣ်လီၤ. စီၤစီလူး လၢမ့ၢ်စီၤပၤအဆိကတၢၢ်လၢပှၤအံၣ်စရ့လးဖိအကျါ အဝဲစ့ၢ်ကီးန့ၣ် ကစၢ်ယွၤပှၤဃုထၢအီၤ ပှၤတၢ်ဖှူအီၤ သနာ်က့န့ၣ် အဝဲတဟံးဃာ်ဝဲဒၣ်အတၢ်န့ၢ်သါ လၢမ့ၢ်စီၤပၤ အံၣ်စရ့လးအစီၤပၤအဆိကတၢၢ်တဂၤ အဃိသတးဒီး အဝဲအတၢ် ခဲဒ်လဲၣ် တၢ်န့ၢ်သါဝဲန့ၣ် ဘၣ်တၢ်ဟ့ၣ်လီၤဆူစီၤဒၤဝံးအအိၣ်န့ၣ်လီၤ. လံာ်စီဆှံအဆၢဒ်န့ၣ် အဃိသတးစူးဖးက့ၤအီၤနီၤ မၤနီၣ်မၤဃါဂၤ ဒီးစီၤယူဒၤအံၣ်စကၤရိၣ်သနာ်က့န့ၣ် အဝဲဘၣ်တၢ်ဃုထၢထီၣ်လၢပှၤ တၢ်မၢဖိ 12 ဂၤအကျါ တၢ်လီၢ်တၢ်လၤဖးဒိၣ်လီၤ. ဒီးသနာ်က့န့ၣ် အဝဲတပာ်ကဲဝဲဒၣ်တၢ်န့ၢ်သါအဃိန့ၣ် ဘၣ်တၢ်ဟ့ၣ်လီၤဆူစီၤမးသံစုပူၤန့ၣ်လီၤ. ဝဲမၤတၢ်တဲအဆၢဖိ 15 န့ၣ် တဲဒ်န့ၣ်လီၤ. ဒီးပှၤယူဒၤဖိသ့ၣ်တဖၣ်န့ၣ် ကစၢ်ယွၤဃုထၢထီၣ်လၢကကဲထီၣ် ယွၤပှၤဃုထၢဖိတကလုာ် လၢကမၤတၢ်သးခုကစီၣ် လၢဟီၣ်ခိၣ်ဒီဘ့ၣ်ညါ ဘၣ်ဆၣ်အဝဲသ့ၣ်မ့ၢ်တမၤဝဲအဃိန့ၣ် တၢ်ခွဲးတၢ်ယာ်ဝဲန့ၣ် တၢ်န့ၢ်သါဝဲန့ၣ် ဘၣ်တၢ်ဟ့ၣ်ခီလီၤဆူပှၤတခီဘီမုၢ်ဖိသ့ၣ်တဖၣ်အအိၣ်န့ၣ်လီၤ. တခီဘီမုၢ်ဖိန့ၣ် နၤဒီးယၤန့ၣ်လီၤ. မ့ၢ်လၢပှၤအံၣ်စရ့လးဝဲဒၣ်တမၤမူဒါလၢလၢပှဲၤပှဲၤအဃိန့ၣ် အဝဲခဲပဘၣ်မၤလီၤ. ပထံၣ်ဘၣ်လၢပှၤတရူးဖိအီၤဒီးမၤအီၤလီၤ. ပှၤကညီသ့ၣ်တဖၣ်မၤအီၤလီၤ. ပှၤလါဟူၣ်ဖိသ့ၣ်တဖၣ် ပှၤကခ့ၣ်ဖိသ့ၣ်တဖၣ် အဝဲပှၤကညီသ့ၣ်တဖၣ် ပလဲၤတုၤလၢထံကီၢ်တဘျုးဘ့ၣ် ဝဲန့ၣ် ပှၤအံၣ်စရ့လးဝဲဒၣ်တမၤတၢ်မၤအဃိန့ၣ် ဝဲပကဘၣ်မၤ တၢ်န့ၢ်သါဝဲန့ၣ် ဘၣ်တၢ်ဟ့ၣ်ခီဆူပှၤသ့ၣ်တဖၣ်အစုပူၤန့ၣ်လီၤ. ဆူညါတခါန့ၣ် ဝဲအံၤန့ၣ် မ့ၢ်တၢ်လီၢ်သးအုးအလီၢ်န့ၣ်လီၤ. ပှၤတနီၤတၢ်ဟ့ၣ်အလီၢ်မူဒါတၢ်ခွဲးတၢ်ယာ်လၢကမၤဘၣ်ဝဲ, ဘၣ်ဆၣ်တမၤဝဲဘၣ်. တဟံးဃာ်အတၢ်န့ၢ်သါဘၣ်အဃိန့ၣ် တၢ်ဟံးန့ၢ်က့ၤတၢ်လၢအအိၣ်ဒီးအီၤ, ဒီးတၢ်ဟ့ၣ်လီၤအီၤဆူပှၤအဂၤသ့ၣ်တဖၣ်အအိၣ်န့ၣ် ပကထံၣ်ဘၣ်စ့ၢ်ကီးန့ၣ်လီၤ. ကဲ ယဲယထံၣ် ယဲယအိၣ်လၢကီၢ်ပယီၤပူၤခဲန့ၣ် ယထံၣ်လၢ ဗုဒ္ဓဘာသာ Buddhist အသီခါသ့ၣ်တဖၣ်န့ၣ် လဲၤထီၣ်လၢ ကစၢၢ်ကလိ ဟဲက့ၤကိးလီၤအဖိဒံဖိသၣ် လၢကစၢၢ်ခိၣ်ကလိခံသ့ၣ်တဖၣ်အအိၣ်နီၤ, ဟဲက့ၤပာ်ဝဲဒၣ်လၢအသီခါဖၠၣ်, လုၢ်အီၣ်လုၢ်အီဝဲ ဆှၢဝဲလၢကၠိ, ဒုးကဲလီၤက့ၤဝဲဒၣ်လၢ သီခါဖိသ့ၣ်တဖၣ် သီခါမုၣ်ဖိသ့ၣ်တဖၣ် ပတဲလၢကိယ့ၣ်ဖိသ့ၣ်တဖၣ်အအိၣ်နီၤ, ဒီးမဲာ်သံးလါၡ့ၣ်ဖိသ့ၣ်တဖၣ် ဒုးကဲလီၤဝဲဒ်န့ၣ်မ့ၢ်နီၤ. ဝဲပှၤခရံာ်ဖိဒီး ပမ့ၢ်တမၤပတၢ်မၤဝဲန့ၣ် ပှၤကမၤလၢပဂီၢ်လီၤ. ဝဲပတၢ်န့ၢ်သါဝဲန့ၣ် နီၢ်နီၢ်ပကဘၣ် ပဖိပလံၤဒၣ်လဲာ်ကဲထီၣ်က့ၤဝဲဒၣ် ပှၤတူၢ်ခိၣ်ဖိသ့ၣ်တဖၣ်အိၣ်ဝဲဘၣ်နီၤ. အဃိသတးဝဲန့ၣ်မ့ၢ်တၢ်တခါလၢပဘၣ်ပာ်သူၣ်ပာ်သး, တၢ်လီၢ်တၢ်လၤ တၢ်မူဒါတၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤသ့ၣ်တဖၣ်န့ၣ် ပမ့ၢ်တဟံးဃာ်အီၤ ပမ့ၢ်တမၤန့ၣ် ပှၤအဂၤလၢကမၤလီၤ. ဝဲန့ၣ်မ့ၢ်တၢ်လီၢ်သးအုးလၢပကဘၣ်စံးဆၢကစၢ်ယွၤဒ်လဲၣ်. ဝဲန့ၣ်ပကဘၣ်ပလီၢ်ပသးလၢတၢ်ဂ့ၢ်ဝဲစ့ၢ်ကီးန့ၣ်လီၤ. ဖဲအဆၢဖိ 12 အပူၤန့ၣ် ပကထံၣ်ဘၣ်တၢ်အၢၣ်လီၤအီလီၤ တၢ်စံးပာ်အိၣ်ဝဲဒၣ်လၢ ပှၤလၢအသးတီသ့ၣ်တဖၣ် ဆူပှၤဖံလံးဒံလံးဖံးဖိသ့ၣ်တဖၣ်အဂီၢ်န့ၣ်လီၤ. တၢ်လၢကစၢ်ယွၤန့ၣ်မၢပှၤ အိၣ်ဒီးအဝဲအိၣ်ဒီးတၢ်အၢၣ်လီၤအီလီၤလၢ ကဟ့ၣ်ပှၤခိၣ်ဖးတၢ်အိၣ်အီၤလီၤ. တၢတဘီန့ၣ် ပှၤခရံာ်ဖိလၢအကလုၢ်တီသ့ၣ်တဖၣ် ပှၤကလုာ်မ့ၢ်တတီသနာ်က့ဝဲ ပကလုာ်ကဘၣ်တီလီၤ. ပှၤခရံာ်ဖိလၢအကလုၢ်တီသ့ၣ်တဖၣ်န့ၣ် ကကဲထီၣ်ဘၣ်ယွၤအတၢ်လုၢ်ဟံၣ်အထူၣ် ကိးဝဲဒၣ်လၢ pillars တၢ်လၢတၢ်အထူၣ်န့ၣ် လၢတၢ်သူၣ်ထီၣ်တဖျၢၣ်တဖျၢၣ်အပူၤန့ၣ် တၢ်သူၣ်ထီၣ်န့ၣ်မ့ၢ်တၢ်လၢအကါဒိၣ်လီၤ. တၢ်သူၣ်ထီၣ် တၢ်အထူၣ်မ့ၢ်တအိၣ်န့ၣ် နဘီတၢ်မနုၤတန့ၢ်ဘၣ်. စီၤပ့းတရူး စီၤယၤကိာ် စီၤယိၤဟၣ်သ့ၣ်တဖၣ်န့ၣ် မ့ၢ်တၢ်အိၣ်ဖှိၣ်လၢအဆိသ့ၣ်တဖၣ်လၢဝ့ၢ်ယရူၤၡလ့ၣ်အထူၣ် ပူၤအထူၣ်သ့ၣ်တဖၣ်န့ၣ်လီၤ. မ့ၢ်မၤတဲန့ၣ် ပှၤတၢ်မၢဖိသၢဂၤအံၤ စီၤပ့းတရူး စီၤယၤကိာ် စီၤယိၤဟၣ်သ့ၣ်တဖၣ်န့ၣ် ဘၣ်တၢ်ပာ်အီၤဒ်ဝ့ၢ်ယရူၤၡလ့ၣ်တၢ်သူၣ်ထီၣ်ဖးဒိၣ်ဝဲန့ၣ် တၢ်အထူၣ်သ့ၣ်တဖၣ်လီၤ. အဝဲန့ၣ် လံာ်စီဆှံအဆၢအိၣ်လီၤ. ပလဲၤဆူညါတခါ ပှၤခရံာ်ဖိလၢအကလုၢ်တီသ့ၣ်တဖၣ်န့ၣ် တဟးထီၣ်ဘၣ်ဆူခီလၢၤဘၣ်. ခီပညီကမ့ၢ်ဝဲ တၢ်ကအိၣ်ဘံၣ်အိၣ်ဘၢ, တၢ်ကအိၣ်ဘၣ်ဘံၣ်ဘံၣ်ဘၢဘၢ, တလိၣ်ဟးထီၣ်ဆူတၢ်ချၢလၢၤဘၣ်. တလိၣ်ဟးထီၣ်လၢပျီပူၤ လၢကဃ့ၢ်ပူၤဖျဲးအသးလၢဟီၣ်ခိၣ်ဟူးအဂီၢ်န့ၣ်လၢၤဘၣ်. ကဲဟီၣ်ခိၣ်ဟူးလၢစကဲလၢပှဲပထံပကီၢ်နီၤ, ဟီၣ်ခိၣ်ဟူးလၢစကဲတၢ်, ဟီၣ်ခိၣ်ဟူးလၢမါတလ့, နေပြည်တော် မနုၤမတၤ နအိၣ်လၢတၢ်သူၣ်ထီၣ်ပူၤ တၢ်လီၤပှီၢ်န့ၣ်သံလီၤ. သနာ်က့န့ၣ် ပှၤခရံာ်ဖိလၢကလုၢ်တီသ့ၣ်တဖၣ်န့ၣ် ကမၤသးဒ်သိး အိၣ်လၢတၢ်သူၣ်ထီၣ်တၢ်လုၢ်ဟံၣ်ပူၤသနာ်က့န့ၣ် တၢ်လုၢ်ဟံၣ်မ့ၢ်တလီၤပှီၢ်, တလိၣ်ဟးထီၣ်ဆူတၢ်ချၢဘၣ်. အိၣ်ဘၣ်ဘံၣ်ဘံၣ်ဘၢဘၢန့ၣ်လီၤ. အဃိန့ၣ် ပဝဲလၢပအိၣ်လၢကစၢ်ခရံာ်အဒံးဆ့ဖီလာ်သ့ၣ်တဖၣ်, ပဝဲလၢပအိၣ်လၢကစၢ်ယ့ၣ်ၡူးခရံာ်အတၢ်ပၢတၢ်ဆှၢဖီလာ်သ့ၣ်တဖၣ်န့ၣ် ဟီၣ်ခိၣ်ကလဲၤသးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် securely ပကအိၣ်ဘၣ်ဘံၣ်ဘံၣ်ဘၢဘၢလၢအဝဲအဒံးဆ့ဖီလာ်န့ၣ်လီၤ. တဘျီတဘျီပှၤဖံလံးဒံလဖံးဖိသ့ၣ်တဖၣ်န့ၣ် scholar တနီၤနီၤဆိကမိၣ်ဝဲလၢတၢ်အံၤအခီပညီကမ့ၢ်ဝဲဒၣ် ပှၤခရံာ်ဖိလၢအကလုၢ်တီဒီးသကဲးပဝးဂ့ၤသ့ၣ်တဖၣ်န့ၣ် ကလီၤဂာ်ဒီးဟံၣ်ထူၣ်လၢအစဲဘူးဒီးယွၤအတၢ်လုၢ်ဟံၣ်, ဒီးတၢ်မနုၤမး တမၤဟူးမၤဂဲၤအီၤလၢၤဘၣ်, ဒီး ကအိၣ်ဆိးဝဲလၢယွၤအဟံၣ်ပူၤလီၤဆီလီၤထီန့ၣ်လီၤ. အဃိသတးဒီးအဝဲ ပကဘၣ်လီၤဂာ်ဒီးပှၤခရံာ်ဖိလၢဖံလဒဖံသ့ၣ်တဖၣ်အဂီၢ်နီၤ ဆၢတဲာ်ဂၢၢ်ကျၢၤပှၤဒဲးန့ၣ် တကဒံကဒါဘၣ်. အဃိသတးဒီးအဝဲသ့ၣ်မ့ၢ်န့ၣ်န့ၣ် လီၤဂာ်ဒီးဟံၣ်ထူၣ်, ဟံၣ်ထူၣ်လၢတၢ်လုၢ်ဟံၣ်အပူၤလၢစဲဘူးဒီးတၢ်လုၢ်ဟံၣ်အမိၢ်ပှၢ်ဒၣ်ဝဲ, တၢ်မနုၤမးမၤဃူမၤဂဲၤအီၤတန့ၢ်လၢၤဘၣ်. ပှၤကအိၣ်ကဆိးလၢယွၤအဟံၣ်လီၤဆီလီၤထီန့ၣ်လီၤ. အိၣ်ဒံးဧါ, လၢယၤတရၣ် အအိၣ်ဒံးနီၤ, ဒ်ဘီတဝီ ကစၢ်ခရံာ်ကကွဲးလီၤယွၤအမံၤလၢပှၤခရံာ်ဖိလၢအကလုၢ်သီသ့ၣ်တဖၣ်အလိၤန့ၣ်လီၤ. ကစၢ်ခရံာ်ကကွဲးလီၤအမံၤ, ယွၤအမံၤမ့ၢ်နီၤ လၢပှၤခရံာ်ဖိဒၣ် လၢကလုၢ်သီသ့ၣ်တဖၣ်ဒီး တၢ်အံၤအခီပညီကမ့ၢ်ဝဲဒၣ် ကစၢ်ခရံာ်ကမၤလၤမၤကပီၤပှၤခရံာ်ဖိလၢအကလုၢ်သီ တုၤလၢအကတၢၢ်သ့ၣ်တဖၣ် ခီဖျိလၢတၢ်ကကွဲးလီၤအမံၤလၢတၢ်လုၢ်ဟံၣ်အထူၣ်အလိၤန့ၣ်လီၤ. ခီပညီအဂၤတမံၤန့ၣ် ကမ့ၢ်ဝဲပှၤခရံာ်ဖိလၢအမၤတၢ်အဂ့ၤကတၢၢ်သ့ၣ်တဖၣ် ကစၢ်ယွၤကဆဲးပနီၣ်လီၤအမံၤလၢအဝဲသ့ၣ်အလိၤန့ၣ်လီၤ. တၢ်အံၤဖျါဝဲဒၣ်ဖဲ တၢ်အံၤဖျါဝဲလၢပှၤဝဲန့ၣ်ဘၣ်ဃးဒီးကစၢ်ယွၤန့ၣ်လီၤ. တုၤပဘၣ်ဃးဒီးကစၢ်ယွၤဒီး လီၤတံၢ်လီၤ. ကဲ ပကဖးဒိကနၣ်သကိးလွံၢ်မိၤၡ့ဘၣ်နီၤ, သ့ၣ်ညါလၢပသရၣ်မုၣ် December ပဖးန့ၢ်ဝဲလွံၢ်မိၤၡ့ 6 ဆၢဖိ 22 တုၤလၢ 27 န့ၣ်. လွံၢ်မိၤၡ့ 6 ဆၢဖိ 22 တုၤလၢ 27. ဒီးယွၤကတိၤတၢ်ဒီးစီၤမိၤၡ့ဒီးစံးဝဲဒၣ်, ကတိၤတၢ်ဒီးစီၤအၤဟရိၣ်ဖိခွါတဖၣ်ဒီးစံး, သုဘၣ်ဆိၣ်ဂ့ၤပှၤအံၣ်စရ့လးဖိဒ်အံၤ, စံးဘၣ်အီၤ, မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤနၤလၢအမဲာ် ဒီးဒုးဘၣ်နၤလၢအဘျုးအဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤဒီးဟ့ၣ်လီၤနၤလၢတၢ်ဃူတၢ်ဖိးတက့ၢ်. ဒီးဘၣ်ပာ်ယမံၤလၢပှၤအံၣ်စရ့လးဖိအလိၤ, ဒီးယကဆိၣ်ဂ့ၤအီၤလီၤ. ကစၢ်ယွၤမ့ၢ်ဆိၣ်ဂ့ၤပှၤန့ၣ် အိၣ်တလၢာ်, ကစၢ်ယွၤမ့ၢ်ဆိၣ်ဂ့ၤပှၤန့ၣ် အိၣ်ဒီးတၢ်သးတၢ်ဃူတၢ်ဖိး peace, peace of mind. တၢ်လၢကစၢ်ယွၤတၢ်ဆိၣ်ဂ့ၤန့ၣ် တဒ်သိးမုၣ်ကီၤလံၢ်တၢ်ဆိၣ်ဂ့ၤဘၣ်. မုၣ်ကီၤလံၢ်ပှၤလၢမၤန့ၢ်တၢ်ထူးတၢ်တီၤ တၢ်လၤတၢ်ကပီၤလၢတၢ်လီတၢ်ဝ့ၤသ့ၣ်တဖၣ်အဖီခိၣ် မုၣ်ကီၤလံၢ်အကျဲသ့ၣ်တဖၣ်ဒီး တၢ်ဝဲန့ၣ် အတၢ်ကအါလီၤမနုၤညါ, ဘၣ်ဆၣ်သနာ်က့တဂၢၢ်တကျၢၤဘၣ်. လၢပှဲၤဒီးတဘံၣ်ဘုၣ်ဆးကျးသးဒီးတၢ်ကိၢ်တၢ်ဂီၤ, တၢ်သူၣ်ဒ့ဒီသးဒ့ဒီ, တၢ်မ့ၢ်ကတဲလၢလဲၣ် တၢ်သူၣ်တခုသးတခုသ့ၣ်တဖၣ်, တၢ်သူၣ်တမံသးတမုာ်သ့ၣ်တဖၣ်လီၤ. နကစၢ်ယွၤမ့ၢ်ဆိၣ်ဂ့ၤနၤန့ၣ် နမၤန့ၢ်တၢ်မ့ၢ်စှၤသနာ်က့န့ၣ်ဒီး တၢ်ဆိၣ်ဂ့ၤဆိၣ်ဝါဝဲန့ၣ်န့ၣ် ဂၢၢ်ဝဲကျၢၤဝဲ တၢ်ဆိၣ်ဂ့ၤဆိၣ်ဝါလၢဘၣ်နၤဝဲန့ၣ်န့ၣ် ကပှဲၤဒီးတၢ်တခုသးခု, တဃါဃုာ်သးဒီးမုၣ်ကီၤလံၢ်အစုၣ်အပျၢ်ဘၣ်. နကအိၣ်ဒီးတၢ်တခုသးခုအမ့ၢ်အတီန့ၣ်လီၤ. ယဟဲထံၣ်ဒ်န့ၣ်လီၤ. လၢဆူညါတခါ ယဝဲတဘီ တၢ်စံးပာ်အဂၤတဘီလၢပှၤခရံာ်ဖိလၢအကလုၢ်သီသ့ၣ်တဖၣ်န့ၣ် မ့ၢ်ဝဲ အဝဲသ့ၣ်ကကဲထီၣ်ဝ့ၢ်ယရူၤၡလ့ၣ်အသီ ခူဖိဝ့ၢ်ဖိသ့ၣ်တဖၣ်န့ၣ်လီၤ. တုၤနကဲလီၤဝ့ၢ်ယရူၤၡလ့ၣ်အသီဝဲန့ၣ် အခူဖိဝ့ၢ်ဖိန့ၣ် နတအိၣ်ဘၣ်လၢတၢ်ချၢဘၣ်. နအိၣ်လၢဝ့ၢ်ယရူၤၡလ့ၣ်အပူၤဝဲန့ၣ် ဝ့ၢ်ယရူၤၡလ့ၣ်တခါအသီတခါန့ၣ် နကဟဲလီၤလၢမူခိၣ်ဘၣ်တၢ်တဲာ်ကတီၤလၢကစၢ်ယ့ၣ်ၡူးခရံာ်အဂီၢ်လီၤ. ဒီးတၢ်သူၣ်ထီၣ်ဝဲန့ၣ်န့ၣ် ဖျါလၢ ထဲဝ့ၢ်ယရူၤၡလ့ၣ်အသီတဝ့ၢ်ဝဲန့ၣ်န့ၣ် ယဒွးကွၢ်ဘၣ်နီၤ ဒ်စီၤစံးပာ်ဖျါဝဲဒၣ် ကအိၣ်ထဲသိးဒီးကီၢ် India ညါ ခဲလၢပမ့ၢ်ကွၢ်လၢဟီၣ်ခိၣ်ဂီၤပူၤန့ၣ် လၢမူခိၣ်သီဟီၣ်ခိၣ်သီခဲကနံၣ်န့ၣ် ဝ့ၢ်ယရူၤၡလ့ၣ်ဝဲန့ၣ် အထီအလဲၢ် အဒိၣ်အယိာ် တၢ်ပကတဲလၢအတိုင်းအတာ measurement န့ၣ် ကအိၣ်ဝဲဒၣ်ထဲသိးကီၢ် India ညါ န့ၣ် ပှၤတဂၤလၢ ပှၤခရံာ်ဖိလၢအကလုၢ်သီသ့ၣ်တဖၣ်န့ၣ် အဝဲသ့ၣ်ကကဲထီၣ်ဝဲဒၣ်ဝ့ၢ်ယရူၤၡလ့ၣ်အသီ ခူဝ့ၢ်ဖိသ့ၣ်တဖၣ်န့ၣ်လီၤ. အဝဲ ယဃ့းစက့လး 48 ဆၢဖိ 35. ယဃ့းစက့လး 48 ဆၢဖိ 35. အနီၣ်ထိၣ်တပိၢ်ဝးတရံးဝဲန့ၣ် မ့ၢ်အစိၤ 18,000 လီၤ. ဒီးလၢမုၢ်တနံၤန့ၣ်လံၤလံၤ, ဝ့ၢ်အမံၤမ့ၢ် ယွၤအိၣ်ဝဲဖဲန့ၣ်လီၤ. ယွၤအိၣ်ဖဲန့ၣ်လီၤ. ဝဲန့ၣ် ပကကဲထီၣ်ဘၣ်ဝ့ၢ်ယရူၤၡလ့ၣ်အဝ့ၢ် ခူဖိဝ့ၢ်ဖိဘၣ်နီၤ citizen ဃုဝဲတဘီ ကတၢၢ်တဘီလီၤ. ဖဲ AD 17 န့ၣ် ဟီၣ်ခိၣ်ဃူဝးဖးဒိၣ် မၤဟးဂီၤကွံာ်ဝ့ၢ် ဖံလဒဖံဒိၣ်ဒိၣ်မုၢ်မုၢ်အဃိန့ၣ် ရိမ့ၤစီၤပၤဖးဒိၣ် Tiberius ဘှီက့ၤဝဲဒၣ်ဝ့ၢ်အံၤ ဒီးဟ့ၣ်ဝဲအမံၤအသီလၢအမ့ၢ်ဝဲဒၣ် Neo Caesarea. တၢ်လၢတၢ်ကတိၤ Neo န့ၣ် Neo န့ၣ်မ့ၢ်ဝဲဒၣ်အသီဘၣ်နီၤ, New န့ၣ် အသီလီၤ. Caesarea န့ၣ်ကမ့ၢ်ဝဲဒၣ် Caesar, Caesar အမံၤဘၣ်နီၤ. ဖဲ AD 17 န့ၣ် ဝ့ၢ်ဖံလဒဖံဝဲန့ၣ် မ့ၢ်ဟီၣ်ခိၣ်လၢဟီၣ်ခိၣ်ဃူဝးစဲးစိဖးဒိၣ်ဝဲန့ၣ် ဟးဂီၤလၢာ်လီၤ. အဂီၢ်အဃိန့ၣ် ရိမ့ၤစီၤပၤဖးဒိၣ် Tiberius ဘိးထီၣ်ကဒါက့ၤအဝ့ၢ်ဝဲန့ၣ်ဒီး ယူၤန့ၢ်အမံၤလၢ Neo Caesarea န့ၣ်လီၤ. ဒ်န့ၣ်အသိးန့ၣ် မ့မ့ၢ်ပှၤခရံာ်ဖိလၢအကလုၢ်တီသ့ၣ်တဖၣ်န့ၣ် အကစၢ်ကကွဲးလီၤအမံၤအသီလၢပှၤသ့ၣ်တဖၣ်အံၤအလိၤန့ၣ်လီၤ. မံၤဝဲန့ၣ်န့ၣ် မတၤတဂၤမးတသ့ၣ်ညါဝဲဘၣ်. လီၣ်ဖျါ 19 ဆၢဖိ 19 တကပၤ လၢခံကတၢၢ်နီၤ. လီၣ်ဖျါ 19 ဆၢဖိ 12 ဒီးအမဲာ်သၣ်တိၢ်မၤအသးဒ်မ့ၣ်အူလၢ်အသိး, ဒီးခိၣ်သလုးဖိအိၣ်အါဖျၢၣ်အိၣ်လၢအခိၣ်, ဒီးအမံၤကွဲးအသးလၢပှၤတသ့ၣ်ညါဘၣ်နီတဂၤဘၣ်, သ့ၣ်ညါထဲအကစၢ်ဒၣ်ဝဲဧိၤလီၤ. မ့ၢ်မ့ၢ်မ့ၢ်, ခဲန့ၣ် ပထံၣ်ဘၣ်လၢပှၤခရံာ်ဖိလၢဘၣ်တၢ်မၤကွၢ်အီၤ ဘၣ်တၢ်မၤသံအီၤ ဆူမဲာ်ကဲမဲာ်သ့ၣ်တဖၣ်, သနာ်က့န့ၣ် အဝဲတမ့ၢ်တီထီၣ်ကစၢ်ယ့ၣ်ၡူးခရံာ်ဘၣ်န့ၣ် ပှၤသ့ၣ်တဖၣ်န့ၣ် အဝဲအမံၤဝဲန့ၣ်န့ၣ် ကစၢ်ယွၤကဟ့ၣ်လီၤအီၤဘၣ်နီၤ, ဒီးမတၤမးတသ့ၣ်ညါဘၣ်, အဝဲသ့ၣ်ညါထဲအဝဲတဂၤလီၤ. ကစၢ်ခရံာ်ကကွဲးလီၤအမံၤအသီလၢအဝဲန့ၣ်အလိၤဘၣ်နီၤ. ပပှၤကလုာ်အကျါ ဖုကျီၢ်မဲ, ဖုကျီၢ်မဲန့ၣ် ပှၤကမၤသံအီၤ, ပှၤဆှၢဃာ်စုအခီၣ်, နမ့ၢ်ညိကွံာ်ကစၢ်ယ့ၣ်ၡူးခရံာ်န့ၣ် ပတမၤနၤတၢ်နီတမံၤဘၣ်, ပကပျဲပျၢ်က့ၤနၤလီၤ. အဝဲတဲတၢ်တညိကွံာ်တသ့ဘၣ်, ဒီးပှၤကွဲးသ့ၣ်တဖၣ်အဟၢဖၢလံ, အပှ့ၤဟးလီၤလံ, အပှ့ၤထွးလီၤလံ. ဒီးဖဲန့ၣ်န့ၣ် စီၤဝါဃးဒီးဟဲအံးထဲလံ, ဒီးသီခါတဂၤန့ၣ်တၢ်တဲအီၤ, ကျီၢ်မဲဧၢ, ဆူကညိကွံာ်နကစၢ်ယ့ၣ်ၡူးခရံာ်န့ၣ် သမၢအီၤ လၢနဘါက့ၤသ့သလီန့ၣ်, တၢ်တမၢတသ့ဘၣ်. ဒီးအဝဲအသွံၣ်ယွၤလီၤယွၤလီၤအဟၢဖၢန့ၣ် အပှ့ၤသ့ၣ်တဖၣ်ထွးလီၤထွးလီၤဒီး အဝဲသံလီၤ. အဝဲဘၣ်သံဆူမဲာ်ကဲမဲာ်ဘၣ်နီၤ. ဒီးဖုသရၣ်စ့ၣ်ခိၣ်, ပကိးလၢဖုသရၣ်စ့ၣ်ခိၣ်သနာ်က့န့ၣ် မ့ၢ်ပှၤသးစၢ်တဂၤလီၤ. အဝဲဘၣ်တၢ်မၢလီၤလၢ ဘံလ့တထီၣ်တကပၤန့ၣ် အဝဲလဲၤမၤတၢ်သးခုကစီၣ်, ပှၤဖီၣ်န့ၢ်အီၤ, ဒ်န့ၣ်အသိးလီၤ ပှၤမၢတမၢကစၢ်ယ့ၣ်ၡူးခရံာ်ဘၣ်, အဝဲတသမၢဘၣ်, ပှၤမၤအီၤဆူမဲာ်ကဲမဲာ်လီၤ. ပှၤကူးပလူးအီၤ မူဒံးအဖၢန့ၣ် ပှၤကူးပလူးအီၤ တပလူးတပလူး, ဒီးပှၤပၢနုာ်လီၤအံသၣ် ပှၤလိလၢတၢ်ခိၣ်ကျါအီၤနီၤ. ဖုသရၣ်စ့ၣ်ခိၣ် အဝဲတညိကွံာ်ကစၢ်ယ့ၣ်ၡူးခရံာ်ဘၣ်. ပှၤရဲၣ်န့ၣ်န့ၣ် ပသ့ၣ်ညါလၢ ပှၤလၢအမၤနၢၤတၢ်ဒ်သ့ၣ်တဖၣ်န့ၣ် ပှၤလၢအကလုၢ်တီလၢကစၢ်ခရံာ်သ့ၣ်တဖၣ်, ဘၣ်ဆၣ်ကစၢ်ခရံာ်ကကွဲးလီၤအမံၤအသီလၢပှၤသ့ၣ်တဖၣ်အလိၤ, မံၤဝဲန့ၣ်န့ၣ် မတၤတဂၤမး တသ့ၣ်ညါဝဲဘၣ်. အဝဲန့ၣ်ဒ်လံာ်ဧ့ၤဘြံၤ 12 အဆၢဖိ 1, 2 ပဖးဖဲမ့ၢ်ဝဲအသိးန့ၣ်မ့ၢ်နီၤ. တၢ်အုၣ်သးအိၣ်ပှၤတရံးပှၤထဲညါအဃိသတးဒီး ပတၢ်ဃ့ၢ်ဝဲန့ၣ် ပကဃ့ၢ်အီၤတုၤလၢအကတၢၢ်, ပကကွၢ်တၢ်ဆူကစၢ်ယ့ၣ်ၡူးခရံာ်လၢဘၣ်တူၢ်တၢ်နးတၢ်ဖှီၣ်လၢပဂီၢ်, ပကကွၢ်တၢ်ဆူပှၤလၢအတီဒီးကစၢ်ယ့ၣ်ၡူးခရံာ် မၤထူရၤသ့ၣ်တဖၣ်မ့ၢ်နီၤ, ဒ်သိး Polycarp သ့ၣ်တဖၣ်မ့ၢ်ဂ့ၤ, တၢ်မၢဖိလၢညါသ့ၣ်တဖၣ်မ့ၢ်ဂ့ၤ, ဖုသရၣ်စ့ၣ်ခိၣ်သ့ၣ်တဖၣ်မ့ၢ်ဂ့ၤ, ဖုသရၣ်ကျီၢ်မဲသ့ၣ်တဖၣ် အိၣ်ဒီးဖဲန့ၣ်တၢ်ဂံၢ်တၢ်ဘါတီဒီးကစၢ်ယ့ၣ်ၡူးခရံာ်တုၤလၢတၢ်လၢတၢ်ပှဲၤစုတက့ၢ်. တၢ်ဘျုးလီၤ.